Hello အိၣ်မူယိယိဖိနီၢ်မ့ၢ်နီၤ, တဘျီတခီၣ်န့ၣ်ဧါ, ပဒီမါဝၤန့ၣ် တၢ်တဲအါလိာ်သးအိၣ်ထီၣ် ဘၣ်မတၤလဲၣ်န့ၣ် ပကဲသရၣ်လိာ်သးအါလၢပတဲဝဲညီနီၤ, ဘၣ်မၤကဲန့ၣ်ကဲန့ၣ် ဘၣ်မၤကဲန့ၣ်ကဲန့ၣ် တချုးလၢနသ့ၣ်ညါဘၣ်န့ၣ် ဒီမါဝၤန့ၣ်တဲအါလိာ်သးဒၣ်လံမ့ၢ်ဧါနီၤ. ပှၤတဂၤနီၤ အမံၤလၢ Peter Cook အဟ့ၣ်ကူၣ်ဝဲဒ်အံၤ, အဝဲအမါန့ၣ် ဘၣ်တနံၤန့ၣ် တၢ်တဲအီၤကဲမ့ၢ်နီၤ, ယကဟ့ၣ်ကူၣ်နၤတၢ်တမံၤနီၤ, ဘျီအီၤဒီး ဟ့ၣ်ကူၣ်ယၤ, တၢ်လၢဒီန့ၣ်မ့ၢ်, နမ့ၢ်ကဟ့ၣ်လီၤပှၤညီန့ၣ်န့ၣ် နမ့ၢ်ဟ့ၣ်လီၤလၢခိၣ်ခံတခီ, နမ့ၢ်ကပာ်န့ၣ်ပာ်လၢခိၣ်ခံတခီ, ဒ်သိးလၢအမ့ၢ်ဒီး တၢ်လၢဒီန့ၣ်နီၤ, နမ့ၢ်ကဟ့ၣ်လီၤပှၤညီလၢကဆှီတၢ်အဂီၢ်န့ၣ် နတဟ့ၣ်လၢအကနၣ်အိၣ်တခီဘၣ်မ့ၢ်ဧါနီၤ, နဘၣ်ဟ့ၣ်လၢအစုဖီၣ်တခီ ဒ်သိးလၢအတဘၣ်ကူးအစုဘၣ်အဂီၢ်န့ၣ်မ့ၢ်နီၤ. အဃိန့ၣ်န့ၣ် အကဲတၢ်ဟ့ၣ်ကူၣ်လၢအဂ့ၤလီၤမ့ၢ်နီၤ. အဃိန့ၣ်န့ၣ် လၢနကတဲပှၤညီ ဟ့ၣ်ပှၤဒီကဲန့ၣ်ဘၣ်လီၤ ကဲန့ၣ်နီၤ, နဒီန့ၣ် နဘၣ်ဟ့ၣ် နဘၣ်ဟ့ၣ်ကဲအံၤ, အဝဲဒၣ် နမ့ၢ်တဲကဲန့ၣ်ဟီဒ်န့ၣ် တၢ်ဟ့ၣ်ကူၣ်လၢအဂ့ၤတခါန့ၣ်န့ၣ် အကဲထီၣ်က့ၤတၢ်အ့ၣ်လိာ်ဆိးက့သ့မ့ၢ်နီၤ. အဃိန့ၣ်န့ၣ် နမ့ၢ်ကစးတၢ်ကတိၤတမံၤမံၤလၢ ဖဲနမ့ၢ်မၢနဖိနဝၤအခါန့ၣ်န့ၣ် နသူတၢ်ကတိၤ ယကဟ့ၣ်ကူၣ်နၤတမံၤနီၤ, အဝဲန့ၣ်န့ၣ်နီၤ, စးတၢ်ကတိၤလၢ ယကဟ့ၣ်ကူၣ်နၤတမံၤနီၤ, ဝံၤမး တဲအီၤတၢ်လၢအဘၣ်မၤ, ကဲန့ၣ်နီၤ, စၢ်ဘျၣ်နီၤ, bye bye.